တၢ်နံၤညါအံၤ, တၢ်တနံၤညါအံၤ အဲၣ်ဒိးတဲတၢ်တခါ, ပှၤတနီၤနီၤန့ၣ် ထံၣ်ကွၢ် Facebook ကွၢ် YouTube ဘျီဒီး ဟးကနၣ်ဝဲတၢ်လီၤ သူၣ်အ့န့သးအ့န့, ဆိၣ်တၢ်ထုတၢ်, အဃိန့ၣ် ယဟ့ၣ်ကူၣ်ဟ့ၣ်ဖးသ့တခါ, တနံၤညါအံၤ လဲၤဝဲဒၣ်လၢအဝဲဒၣ်မိၢ် လၢကွၢ်တၢ်လၢမိၢ် စဲမး မိၢ်တလး ပကိးယၤလၢမိၢ်တလးန့ၣ် ယထံၣ်ဝဲ phone သ့ၣ်တဖၣ်, phone သ့ၣ်တဖၣ် phone လၢညါလီၤ phone ကါချံးဒိၣ်န့ၣ်တဲသု, အဝဲန့ၣ် ပှၤလၢကွၢ် Facebook ဒီး ကွၢ်ဝဲဒၣ် YouTube ဒီးဟ့ၣ်အီၤတၢ်ကီတၢ်ခဲ မ့ၢ်ကွၢ်ဝဲ Facebook ဒီး ကဲထီၣ်ဝဲဒၣ်ကလီကီလၢ stress မး လၢအဂီၢ်န့ၣ် အဝဲနပှ့ၤ phone ခါအံၤတကမၣ်ဘၣ်. မ့ၢ်ပှ့ၤ phone တခါန့ၣ် နသဘျ့ထီၣ်က့ၤဝဲဒၣ်ဒီး YouTube ယီ Facebook ယီ Instagram ယီ TikTok ယီ နသဘျ့ထီၣ်လၢကၠီၣ်လီၤဝဲန့ၣ်, ဝဲဒၣ်လၢ phone တခါလီၤ. ခီမီဒီး အဝဲနမ့ၢ်ဘၣ်ဆဲးကျိးဒီးတမူတကိးဒီးနဆဲးကျိး နကိး phone သ့မး အဝဲ phone သ့ၣ်တဖၣ်အဃိန့ၣ်ဒီး ယဒိဃာ်ဝဲတၢ်ဂီၤမူတစဲးဖိလီၤဒုဒီး, ဒီး phone သ့ၣ်တဖၣ်အံၤ နပှ့ၤအီၤလၢ online န့ၣ် အိၣ်ဒီဒူၣ်ယဲလၢယိၤကီၢ်န့ၣ် ယနၢ်ပၢၢ်လၢပှၤဆါကအိၣ်ဒံး, အမဲရကၤဒီးပှၤဆါအိၣ်ဒံးဒုလၢယိၤကီၢ်ဒီးပှၤဆါကအိၣ်ဒံး, ယဆိကမိၣ်လၢကီၢ်ပယီၤန့ၣ်ပှၤဆါကအိၣ်ဒံးယဲလီၤ. အဝဲဒီးယလဲၤဒီးယဒိဃာ်ဝဲဒၣ်တၢ်ဂီၤတခါဒီး ယတဲ Facebook လၢတလီၤအဃိန့ၣ်ဒီး အဲၣ်ဒိးလၢသုကကနၣ်တစဲးမးနီၤ, အဝဲယအဲၣ်ဒိးပျးသုဝဲဖဲမး ဆါအိၣ်ဒံးလီၤ, ကနၣ်ပျး, ကွၢ်ပျးမး ပတဲလၢကွၢ်ပျးဝဲကနၣ်တစဲးဖိ. မ့ၢ်တမုာ်ဘၣ်န့ၣ် လၢအံၤ phone လၢအံၤ တဖျၢၣ်မးပှ့ၤဘၣ်ဘၣ်လီၤ ဃီၤဆံလီၤ, တလိၣ် YouTube ဘၣ် တလိၣ် Facebook ဘၣ်, အဝဲလီၤဟဲလၢမိၢ်တလးလၢ မိၢ်တလးလၢ ခီမီဖျၢၣ်အံၤန့ၣ် မ့ၢ်လီၤကီတဂၤန့ၣ် ယကပှ့ၤ present န့ၣ် ယကက့ၤပှ့ၤ present ယဖိဒိၣ်န့ၣ်ဂၤတိၢ်တိၢ်, ကီနမၤက့ၤလၢတၢ်ဖျၢၣ်ယၤ, တလိၣ် Facebook ဘၣ် တလိၣ် YouTube ဘၣ် ပာ်လီၤဆါဝဲလီၤ. လီၢ်ကီၢ်ကံခွံကံလီၤအံၤ, Facebook ဒီး YouTube မ့ၢ်သုတၢ်ကီတၢ်ခဲ နပှ့ၤတၢ်ခါသၣ်အံၤ, မ့ၢ်ဘၣ်နအိၣ်တၢ်ဖီ အဝဲအံၤန့ၣ် phone တခါအံၤန့ၣ် phone လၢညါတဒူၣ်မး ပတဲ phone လၢညါတဒူၣ်လၢနတူတန့ၢ် နခွဲးတန့ၢ်ဘၣ်တဒူၣ်အံၤန့ၣ် အကဲဝဲတၢ်ဘျုးတၢ်ဖှိၣ်ဒီး ကဲထီၣ်ဝဲဒၣ်တၢ်ဒီသဒၢဝဲဒၣ် ပှၤလၢအကွၢ် Facebook ဒီး မ့ၢ်ထံၣ်လီၤဝဲ တၢ်တမံၤမံၤအီၤဒီး သူၣ်အ့န့သးအ့န့ ကဲထီၣ်တၢ်ကီတၢ်ခဲလၢအဂီၢ်ဒီး အဝဲနပှ့ၤကဒါ phone တခါအံၤ ဂ့ၤတကမၣ်ဘၣ်. Phone တခါအံၤ နသူအီၤန့ၣ် ကကနးနးလီၤ. မ့ၢ်လဲၣ်တချုးလၢ phone လၢပှၤတူဝဲမဲာ်သၣ်န့ၢ်ဘၣ်ရၢန့ၣ် ပှၤတူဝဲခွဲးဝဲမဲာ်သၣ်န့ၢ်ဘၣ်ခါန့ၣ် phone တဒူၣ်လီၤပှၤသူဝဲ အဃိန့ၣ်ဒီး ယဟ့ၣ်ဂံၢ်ဟ့ၣ်ဘါ ပှၤလၢကွၢ် phone ဒီးကဲထီၣ်တၢ်ကီတၢ်ခဲလၢအဂီၢ်, ကွၢ် Facebook ဒီးကဲထီၣ်တၢ်ကီတၢ်ခဲလၢအဂီၢ်, မ့ၢ်ကွၢ် YouTube အီၤဒီး အဝဲဒၣ်ကဲထီၣ်တၢ်ကီတၢ်ခဲလၢအဂီၢ်န့ၣ် အဝဲန့ၣ် မ့ၢ် phone တခါဒီး မ့ၢ်လၢတၢ် ဘှါရှဲဝဲတၢ်ဂ့ၢ်ကီတဘျုးခါညါလၢအဂီၢ်မး. နာ်က့ မ့မ့ၢ်လၢပှၤလၢတနီၤ မ့ၢ်ကွၢ်လီၤ phone နာ်က့ မ့ၢ်ကွၢ် YouTube နာ်က့ တၢ်ဂ့ၢ်ကီလၢအဂီၢ်တအိၣ်ဘၣ်, ကွၢ် Facebook နာ်က့ တၢ်ဂ့ၢ်ကီလၢအဂီၢ်တအိၣ်ဘၣ်, တဟ့ၣ်အီၤတၢ်သူၣ်အ့န့သးအ့န့ဘၣ်. ဒီးကွၢ်ဝဲဒၣ်ဒီးတၢ်ကဲဘျုးကဲဖှိၣ်လၢအဂီၢ်အိၣ်ဒီး အဝဲန့ၣ်ဒီး အသူကဒါ phone လၢပသူညါ, ဒ်သိးလၢ phone လၢထီၣ်လၢတူလၢမဲာ်သၣ်ခွဲးလၢမဲာ်သၣ်ရၢဒုး န့ၣ်လီၤမး တၢ်ဂ့ၢ်ကီတအိၣ်ဘၣ်. နပှၤလၢလၢတၢ်ဂ့ၢ်ကီသ့ၣ်တဖၣ်ဒီး phone တခါဒီး အဝဲဒၣ်အပှ့ၤအီၤဒီးဘၣ်လီၤမး, အပှ့ၤအီၤဒီးဘၣ်လီၤ အပှ့ၤတဒိၣ်ဘၣ်. Phone လၢနတူအီၤခွဲးအီၤဒူၣ်န့ၣ် ဝ့ၢ် phone ပှ့ၤဒိၣ်ရၣ်လၢအမဲရကၤန့ၣ် တဖျၢၣ် ဘၣ်ယၤ ယကလဲၤကွၢ်လၢမ့ၢ်သိးလၢ Apple န့ၣ် လၢအဆၢန့ၣ် တဖျၢၣ်လၢအမၢဘျဲၣ်ညါနီၤ ဝံၤတမၢယဲၢ်ပီၢ်ဃုပီၢ်နီၤ ပှ့ၤလီၤ ဒီးတၢ်ခိတၢ်သွဲန့ၣ် ဘူးတကလံၤခံမၢဂီၤ ယသးထီၣ်ကဲသီသီထူၣ်န့ၣ်, တၢ်နမ့ၢ်ပှ့ၤလၢလူၤပှ့ၤလၢအလီၢ်လံၤန့ၣ် တဖျၢၣ်ခံ ပတဲမးလၢသၢပီၢ်လွံၢ်ပီၢ်ယဲၢ် အလီၢ်လံၤမးလၢပှၤသူဝဲလၢအါအါလၢၤဘၣ်. မ့မ့ၢ်လၢသီသီဒီး ပှၢ်ဘူးတုၤလၢခံမၢ ဃၣ်ဃၣ်ညါအဃိန့ၣ်ဒီး phone တခါအံၤန့ၣ် ကဲထီၣ်ဝဲ တၢ်ဂံၢ်တၢ်ဘါ ဖးဒိၣ်ညါမး ပတဲဒီးတၢ်ဂံၢ်တၢ်ဘါဖးဒိၣ်ညါဒီး ကဲဘျုးကဲဖှိၣ်ဝဲ ဒီဒူၣ်မး ပှၤလၢကွၢ် Facebook မ့ၢ်ဂ့ၤ ကွၢ် YouTube ဂီၢ်မ့ၢ်ဂ့ၤဒီး ဟ့ၣ်အီၤတၢ်ကီတၢ်ခဲသ့ၣ်တဖၣ်န့ၣ်, အဃိန့ၣ်ဒီး တၢ်တနံၤညါယအဲၣ်ဒိးဟ့ၣ်ခီဟ့ၣ်နီၤမး ယဆၢမုၢ်လၢ်လၢ အကကဲဘျုးကဲဖှိၣ်လၢပှၤတနီၤနီၤအဂီၢ်မး, အခီမီန့ၣ် ယထံၣ်ဘၣ်န့ၣ် ပှၤတနီၤကွၢ်လီၤ phone လီၤဒုဒီး မ့ၢ်ထံၣ်ပှၤတဲတၢ်လီၤ တၢ်မ့ၢ်တဝၢ်နၢ်ဝၤလီၤ ဆိၣ်တၢ်ထုတၢ် အဝဲန့ၣ် တၢ်လၢနဆိၣ်တၢ်ထုတၢ်န့ၣ် ကဲထီၣ်ဝဲဒၣ် stress တခါမး ကျီဝဲဒၣ် ခီမီပှၤတဂၤန့ၣ် ပှၤတဂၤန့ၣ် အသူၣ်အ့န့သးအ့န့မ့ၢ်အါတလၢလီၤန့ၣ် အတကဲထီၣ်တၢ်ဂ့ၤလၢအဂီၢ်ဘၣ် ဘၣ်ဒိဝဲတၢ်အိၣ်ဆူၣ်အိၣ်ချ့မး, နာ်က့မ့ၢ်ကွၢ် Facebook မ့ၢ်ကွၢ် YouTube ဒီး မ့ၢ်ကဲထီၣ်ဝဲတၢ်သူၣ်ဖှံသးညီ တၢ်သူၣ်ခုသးခုလၢအဂီၢ်ဒီး အဝဲတဘၣ်ဒိတၢ်အိၣ်ဆူၣ်အိၣ်ချ့ဘၣ်. နနကွၢ်လီၤတၢ်လီၤ နမ့ၢ်ထံၣ်ပှၤထိၣ်တၢ်မ့ၢ်လီၤ နကနၣ်လီၤန့ၣ် ပှၢ်နသူၣ်အ့န့သးအ့န့ နကဘျီတခီၣ်မ့ၢ် နကဘၣ်မၤသးမၤသံဒၣ်ဂီၢ် မ့ၢ်နကွၢ်တမုာ်ဘၣ်ခီ နအဲၣ်ဒိးဆိၣ်ဆၢဂ့ၤခီ, အဝဲန့ၣ်တၢ်သ့ၣ်တဖၣ်န့ၣ် ဟ့ၣ်ဝဲအကဲထီၣ်ဝဲတၢ်အိၣ်ဆူၣ်အိၣ်ချ့တၢ်ဘၣ်ဒိမး, ကိးလၢ stress မး တဂ့ၤဘၣ်. Stress န့ၣ် ခီမီန့ၣ် stress န့ၣ် ပတဲမးလၢ တၢ်သူၣ်ပှံၢ်ထီၣ်သးပှံၢ်ထီၣ် တၢ်သူၣ်အ့န့သးအ့န့ တၢ်သူၣ်ဆူၣ်သးဆူၣ်သ့ၣ်တဖၣ်န့ၣ် ကိးလၢပှၤကိးလၢ stress တၢ်ဝဲန့ၣ် မ့ၢ်အိၣ်န့ၣ်အါတလၢန့ၣ် နသးပှၢ်ဟီဒီးချ့ယ့ၣ် နခိၣ်ဆူၣ်ဝါဒီးချ့ယ့ၣ်, မ့ၢ်ဘျီဒီးနဆိကမိၣ်တၢ်တတုၤလီၤထီၣ်ဘးဒိၣ်ဒိၣ်ဘၣ်ဝဲန့ၣ်, အမၤန့ၣ်ဒီး အဝဲန့ၣ် မ့ၢ်ဒၣ်တၢ်ဟ့ၣ်ကူၣ်ဟ့ၣ်ဖးဒီး မ့ၢ်တၢ်တခါလၢအဘှါရှဲဝဲဒၣ်တၢ်ဂ့ၢ်ကီသ့ၣ်တဖၣ်က့ၤ နမ့မ့ၢ်လၢပှၤလၢတနီၤလၢအအိၣ်လၢ မ့ၢ်ထံၣ်ပှၤဆိၣ်တၢ်ထုတၢ်နာ်က့ အိၣ်ဃဲကနၣ်ထံတၢ်ဃဲ မ့ၢ်လၢကွၢ်လၢ Facebook YouTube မ့ၢ်ဝဲန့ၣ် ပှၤသ့ၣ်တဖၣ်န့ၣ် ကိးလီၤဝဲကိးဝဲဒၣ်လၢ အိၣ်ဒီးတၢ်ဆိကမိၣ်ဆိကမးလၢအထီဒီးပှၤသ့ၣ်တဖၣ်န့ၣ် အမၤတၢ်လၢရူလၢတ့န့ၢ်ဒူၣ်န့ၣ် မၤတၢ်လၢရူလၢတ့န့ၢ် အိၣ်ဒီးကဲထီၣ်ခိၣ်နၢ်သ့ပှၤဒူၣ်န့ၣ် အဝဲန့ၣ် ကဲဝဲပှၤတဂၤတဂၤဒီး တၢ်ဘၣ်ဘျုးဒ်တဒ်သိးဘၣ်မ့ၢ်နီၤ. ခီမီန့ၣ်လၢနမ့ၢ်ကဲခိၣ်ကဲနၢ်န့ၣ် ပှၤဆိၣ်နၤထုနၤကိးဒီးနတူၢ်နၢ်အ့စ့လီၤ. ကွၢ်ဖဲပှၤကတဲနၤနာ်က့န့ၣ် နတပာ်ဒ့ၣ်ပာ်ကမၣ်ဘၣ်. ကွၢ်ဖဲပှၤတဲနၤနာ်က့န့ၣ် ဖဲန့ၣ်ကနၣ်ထံကနၣ်ရီအီၤ ပှၤတတဲဒၣ်မ့ၢ်ဘၣ်ဒီးနဟံးန့ၢ် မ့ၢ်တဘၣ်ဒီးနဟံးန့ၢ်ဘၣ်. ခီမီတၢ်လၢအဟဲလၢနအိၣ်သ့ၣ်တဖၣ်န့ၣ် နမၤန့ၢ်အီၤဒ်သိးတၢ်မၤလိခဲလၢာ် တၢ်လၢတၢ်မၤလိန့ၣ် အမုာ်အိၣ်တမုာ်ဘၣ်အိၣ် အကီအိၣ်တကီဘၣ်အိၣ် ယန့ၣ်လီၤ. ခီမီတၢ်လၢပှၤတဲနၤဒီးအမုာ်အိၣ်တမုာ်ဘၣ်အိၣ် ပှၤတနီၤဒီးကဆိၣ်နၤအိၣ် ပှၤတနီၤဆိၣ်နၤအိၣ် နမ့ၢ်ကဲခိၣ်နၢ်တဂၤန့ၣ် ကွၢ်ဆၢၣ်မဲာ်သ့ၣ်တဖၣ်ကဘၣ်နံၤ ပှၤလၢကွၢ်ဆၢၣ်မဲာ်တၢ်နံၤသ့ၣ်တဖၣ်န့ၣ် အဝဲန့ၣ်တီခိၣ်ရိၣ်မဲသ့ ကလီၤဝါကိးဝဲဒၣ်လၢပှၤသ့ၣ်တဖၣ်န့ၣ် အ stress တအိၣ်ဘၣ်. ခီမီန့ၣ် အိၣ်မူဝဲဒ်သိးပှၤမုၢ်ဆ့ၣ်မုၢ်ဂီၤ အဝဲန့ၣ် ဟ့ၣ်တၢ်ဒိယၤသိးလၢလီၤဆီဒၣ်လၢ နမ့ၢ်ကဲခိၣ်ကဲနၢ်န့ၣ် အကၢ်သိးလၢနမ့ၢ်လဲၤမၤတၢ်လၢတၢ်ဆါဟံၣ်န့ၣ် နမ့ၢ်တၢ်ဆါဟံၣ်န့ၣ် ကထံၣ်ဝဲပှၤတနီၤဟဲဒ်န့ၣ် ဘၣ်ဘၣ်သ့ၣ်သွံၣ်လီၤပှီၤယုၢ် တဘၣ်သ့ၣ်တနီၤဒီးကဘၣ်မၤန့ၢ်အအ့ၣ်န့ၣ် ကဘၣ်မၤန့ၢ်အဆံၣ် အဝဲန့ၣ် အဃိန့ၣ် ပှၤလၢအမ့ၢ်သးဘၣ်ဝဲဒၣ်သ့ညီန့ၣ် ပှ့ၤမ့ၢ်ထံၣ်ပှၤဘီ မ့ၢ်ထံၣ်ပှၤသွံၣ်သ့န့ၣ် သူၣ်ဘၣ်သးဘၣ်ရ့န့ၣ် အဝဲန့ၣ် တလိၣ်လဲၤမၤလၢတၢ်ဆါဟံၣ်ဘၣ်. မၤတၢ်မၤလၢတၢ်မၤလၢအဂၤန့ၣ် တခါခါမၤလၢ company လၢတဘၣ်ဃးဒီးတၢ်ဒိၣ်မးန့ၣ် အဝဲန့ၣ် ဒ်သိးဒီး Facebook ဒီး YouTube လီၤမး တၢ်မၤဒိၣ်န့ၣ် ပတဲဒၣ်လီၤဆီန့ၣ် အခီမီန့ၣ် ဒ်သိးအဝဲတဲ ပတဲဘၣ်လၢ မ့မ့ၢ်လၢနမၤတၢ်ဆါဟံၣ်အဝဲန့ၣ် နထံၣ်ဘၣ်လၢမဲာ်ဒီးနဘၣ်မၤကစဲကစီနဘၣ်န့ၣ်လီၤ. အဝဲန့ၣ် အကဲဝဲဒၣ် ပှၤတနီၤလၢအတူၢ်ဝဲတန့ၢ်ဒီး ပှၤတဂၤလၢ ပှၤတနီၤလၢတအိၣ်ဖျဲၣ်န့ၣ်ဃုဝဲဒၣ်န့ၣ် လၢထံၣ်လီၤ ပှၤအ့ၣ်ညါန့ၣ် ဘၣ်သးဘီၣ်လံ လၢထံၣ်လီၤပှၤဘီၣ်ညါန့ၣ် အီၣ်မ့ၤတလီၤလီၤ. အဝဲန့ၣ် နမ့ၢ်ထံၣ်လၢ နမ့ၢ်လဲၤလၢတၢ်ဆါဟံၣ်န့ၣ် doctor တနီၤန့ၣ် ထံၣ်နၤပှၤဘၣ်ဘၣ်သ့ ပှၤအ့ၣ်ဆါလၢလီၢ်မံခိၣ် နာ်က့အီၣ်ပၠးတပံၤကဲယွဲယွဲ အ့ၣ်စ့လီၤ doctor မ့ၢ် ပှၤသွံၣ်လီၤပှၤယူၤန့ၣ်န့ၣ် နအုၣ်နပူၤ တၢ်ပူၤလီၢ်ညါနကွၢ်ဒ်အၢ တနၤလီၤပျံၤလီၤဖုး ကနဲနထံၣ်မးန့ၣ် နအီၣ်မ့ၤမးတဝံၣ်ဘၣ်. အဝဲဒၣ် အန့ၣ်လၢ doctor တနီၤဂီၢ်န့ၣ် အီၣ်ပၠးတပံၤကဲယွဲယွဲ အဃိန့ၣ် သုမ့ၢ်လဲၤကွၢ်လၢ သုမ့ၢ်လဲၤလၢတၢ်သု သုမ့ၢ်လဲၤဝဲဒၣ်လၢတဘျီဂီၢ်ယသးလၢပှၤအိၣ်ဖျဲၣ်ပှၤဖိ အတၢ်လီၢ်န့ၣ် doctor န့ၣ် ကွၢ်အိၣ်ဖျဲၣ်ပှၤဖိ ပှၤတနီၤအိၣ်ဖျဲၣ်လီၤ အဝဲနသ့ၣ်ညါတၢ်လၢယၤ ဘၣ်ဘၣ်သ့ၣ် နကွၢ်ဒ်မ့ၢ်တၢ် ခီမီန့ၣ် အဝဲ န doctor နကွၢ်အိၣ်ဖျဲၣ်ပှၤဖိ အီၣ်ပၠးတပံၤကဲယွဲယွဲ အစ့မးတပံၤ တၢ်လၢ Facebook ဒီး YouTube န့ၣ်န့ၣ် လၢပှၤတနီၤဂီၢ်န့ၣ် လၢကွၢ်လီၤညါ လၢထံၣ်လီၤညါန့ၣ် သူၣ်အ့န့ၢ်သးအ့န့ၢ် ဒ်ကဲထီၣ်ဝဲ stress သ့ၣ်တဖၣ် အဃိန့ၣ် သုတၢ်ဂ့ၢ်ကီမ့ၢ်ဒ်န့ၣ် phone တခါအံၤန့ၣ် လၢသုဂီၢ်န့ၣ် ကလီၤဝါတဲဝဲ perfect အဝဲန့ၣ်အဂ့ၤကတၢၢ်လီၤလၢ phone လၢသုဂီၢ်န့ၣ် phone ကါချံးသ့ၣ်တဖၣ်အံၤ တၢ်ဘျုးတၢ်ဖှိၣ်လီၤ အဲၣ်ဒိးဟ့ၣ်ခီဟ့ၣ်နီၤ တဒိတဆံး တၢ်ဘျုးကိးဂၤဒဲးလီၤ ပှၤဒိကနၣ်တၢ်ဖိ